တၢ်ဘျုးဒိၣ်မးန့ၣ်လီၤ. ယွၤမၤတၢ်ဒိၣ်လၢပဂီၢ် ဒီးပသးခုလၢအဃိလီၤ. တနံၤညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဟ့ၣ်ဂံၢ်ဘါလိာ်သကိးပသး လၢကစၢ်ယွၤအကလုၢ်ကထါ တဘျီဃီန့ၣ်ဒီး တနံၤညါအံၤန့ၣ် ပအိၣ်ဒီးပခိၣ်ပနၢ် KBC USA အိၣ်ဒီး တၢ်ပာ်ပနီၣ်က့ၤဝဲဒၣ် လံာ်လဲၢ်တၢ်ဆဲးတၢ်လၤအမုၢ်နံၤ အဃိန့ၣ်ဒီး ပကမၤလိသကိး တၢ်ဂ့ၢ်မိၢ်ပှၢ်လၢအစံးဘၣ်ပှၤ ဟံးဃာ်တၢ်လၢအိၣ်ဒီးနၤ, ဟံးဃာ်တၢ်လၢအိၣ်ဒီးနၤ, လံာ်စီဆှံ ဒ်ပှၤ ဖးဖျါတ့ၢ်ဝဲအသိး, ဖျါဖဲလံာ်လီၤမၢ်, လံာ်လီၣ်ဖျါအဆၢဖးဒိၣ် 3 အဆၢဖိ 11, လံာ်လီၣ်ဖျါအခိၣ် 3 အဆၢဖိ 11, ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး, ဟံးဃာ်တၢ်အိၣ်ဒီးနၤတက့ၢ်. တၢ်ကတိၤလၢညါတဘီ, တၢ်ကတိၤတဘီလၢအစံးဝဲဒၣ်ဟံးဃာ်တဖျၢၣ်အံၤန့ၣ် အခီပညီဝဲဒၣ်သၢဘီ, ဟံးဃာ်တဖျၢၣ်အံၤန့ၣ် အခီပညီဝဲဒၣ်သၢဘီနီၤ. တၢတဘီန့ၣ် ဟံးဃာ်ပၢၤဃာ်က့ၤ တၢ်လုၢ်ဒိၣ်ပှ့ၤဒိၣ်လၢအအိၣ်ဒီးနၤတဖၣ်, ဟံးဃာ်ပၢၤဃာ်က့ၤ တၢ်လုၢ်ဒိၣ်ပှ့ၤဒိၣ်လၢအအိၣ်ဒီးနၤတဖၣ်. ခံထံၣ်တထံၣ်န့ၣ် စံးဝဲဒၣ် တၢ်ဒီသဒၢက့ၤ တၢ်လၢယွၤဟ့ၣ်လီၤအါလီၤဆူနစုပူၤတဖၣ်, တၢ်ဒီသဒၢက့ၤတၢ်လၢယွၤဟ့ၣ်လီၤအါလီၤဆူနစုပူၤတဖၣ်. သၢထံၣ်တထံၣ်န့ၣ် စံးဝဲဒၣ် တၢ်ဆၢထၢၣ်ဒီးပၢၤဃာ်တၢ် ဒ်သိးတၢ်သုတလီၤမၢ်နီတမံၤတဂ့ၤအဂီၢ်န့ၣ်လီၤ. တၢ်ဆၢထၢၣ်ဒီးပၢၤဃာ်တၢ် ဒ်သိးတၢ်သုတလီၤမၢ်နီတမံၤတဂ့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်သၢထံၣ်လၢဟံးဃာ်တဖျၢၣ်အခီပညီန့ၣ်လီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤလၢလံာ်စီဆှံတတီၤအံၤအပူၤန့ၣ် ပကထံၣ်ဘၣ် ဖဲလၢဖံလံာ်ဒလဖံးအတၢ်အိၣ်ဖှိၣ် မ့ၢ်တၢ်အိၣ်ဖှိၣ်လၢအဆံး ဒီးအဂံၢ်စၢ်ဘါစၢ်တဖုန့ၣ်လီၤ. မ့မ့ၢ်တၢ်အိၣ်ဖှိၣ်လၢအဆံးဒီးဂံၢ်စၢ်ဘါစၢ်သနာ်က့ဒီး အိၣ်ဒီးအကလုၢ်လၢအတီန့ၣ်လီၤ. အဃိန့ၣ် ယ့ၣ်ၡူးစံးဝဲဒၣ် အဝဲသ့ၣ်န့ၣ်အိၣ်ဒီးအဂံၢ်စၢ်ဘါစၢ်တဆံးတက့ၢ်, ဘၣ်ဆၣ်သနာ်က့ဒီး တိၢ်န့ၢ်ဝဲယကလုၢ်ယကထါ, ဒီးတသမၢဘၣ်ယၤဘၣ်. ခီပညီ အဝဲဒၣ်မ့ၢ်ပှၤလၢအဆံး ဘၣ်ဆၣ်သနာ်က့ဒီး တိၢ်န့ၢ်က့ၤကစၢ်ယွၤအကလုၢ်ကထါ, ဒီးသမၢဘၣ်ကစၢ်ယ့ၣ်ၡူးအမံၤဘၣ်. ဒ်န့ၣ်အသိးန့ၣ် ပဝဲဒၣ်ခရံာ်တၢ်အိၣ်ဖှိၣ် ဒီးတဖၣ်န့ၣ် ကစၢ်ယွၤ ကစၢ်ခရံာ်ကိးပှၤလၢပကဟံးဃာ်ပၢၤဃာ်က့ၤပတၢ်န့ၢ်သါ အလုၢ်ဒိၣ်ပှ့ၤဒိၣ် ဘၣ်ထွဲဒီးပတၢ်စူၢ်တၢ်နာ် ဒီးပတၢ်ဆဲးတၢ်လၤတဖၣ် ဒ်သိးဒီးအသုတလီၤမၢ်န့ၢ်ပှၤတဂ့ၤအဂီၢ်န့ၣ်လီၤ. ပကဘၣ်ဟံးဃာ်ပၢၤဃာ်က့ၤပတၢ်စူၢ်တၢ်နာ် ဒီးတၢ်ဆဲးတၢ်လၤတဖၣ် ဒ်သိးဒီးသုတလီၤမၢ်န့ၢ်ပှၤတဂ့ၤအဂီၢ်န့ၣ်လီၤ. တၢ်နီၤဖးတၢတဘီန့ၣ်စံးဝဲဒၣ်, ဟံးဃာ်ပၢၤဃာ်က့ၤပတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပတၢ်စူၢ်တၢ်နာ်, ဘၣ်ဃးဒီးပတၢ်စူၢ်တၢ်နာ်န့ၣ် ပမိၢ်ပပၢ်မၤဝဲထါဒ်အံၤန့ၣ်လီၤ. ပမ့ၢ်စူၢ်ယွၤ မ့ၢ်နာ်ယွၤ, ပတလီၤထွံတလီၤယွၤ, ပမ့ၢ်စူၢ်လံ မ့ၢ်နာ်လံ, ပတလီၤယွၤတလီၤထွံ, ပမ့ၢ်စူၢ်အီၤမ့ၢ်နာ်အီၤ, ပတဖှီၣ်လီၤတယာ်လီၤ. ပမ့ၢ်စူၢ်က့ၤ မ့ၢ်နာ်က့ၤ, ပမၤကသ့အီၤကသ့. ပှၤမ့ၢ်စူၢ်ယွၤ မ့ၢ်နာ်ယွၤ, လဲၤလၢပျၢ်နွံဘ့ၣ်အကျါ, ပှၤမ့ၢ်စူၢ်က့ၤ မ့ၢ်နာ်က့ၤ, ပှၤနွံဘ့ၣ်ဘၣ်အီၤတသ့. ပှၤမ့ၢ်စူၢ်ယွၤ မ့ၢ်နာ်ယွၤ, ပတအိၣ်ဆူၣ်တအိၣ်ဆါ, ပှၤမ့ၢ်စူၢ်အီၤ မ့ၢ်နာ်အီၤ, ပှၤတဖှီၣ်လီၤတယာ်လီၤ. ဒ်ပမိၢ်ပပၢ်ပာ်ဖျါတ့ၢ်လၢထါအသိးန့ၣ်, ပမ့ၢ်အိၣ်ဒီးပတၢ်စူၢ်တၢ်နာ်ယွၤလၢအဂၢၢ်အကျၢၤန့ၣ် ပလီၤထွံလီၤယွၤတန့ၢ်ဘၣ်. တဘၣ်ဖှီၣ်ဘၣ်ယာ် ဒီးတအိၣ်ဆူၣ်အိၣ်ဆါစ့ၢ်ကီးဘၣ်. တုၤပလဲၤလၢတၢ်သံအကဒုကဆူပူၤဒၣ်လဲာ်န့ၣ် ပတပျံၤတၢ်အၢဘၣ်. အဂ့ၢ်ဒ်အံၤန့ၣ် ယွၤအိၣ်ဒီးပှၤန့ၣ်လီၤ. လံာ်ဧ့ၤဘြံၤ အဆၢဖးဒိၣ်အခိၣ် 11 အဆၢဖိ 1, လံာ်ဧ့ၤဘြံၤအဆၢဖးဒိၣ်အခိၣ် 11 အဆၢဖိ 1, ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၣ် အတၢ်န့ၢ်သါ, အတၢ်သန့ၤပသါ, ဒီးတၢ်လၢပတထံၣ်ဘၣ်တဖၣ် အတၢ်သ့ၣ်ညါလီၤ. ဒီးပတၢ်စူၢ်တၢ်နာ် ပတၢ်မုၢ်လၢ်န့ၣ် အတၢ်သန့ၤပသါ, ဒီးတၢ်လၢပတထံၣ်ဘၣ်တဖၣ် အတၢ်သ့ၣ်ညါန့ၣ်လီၤ. ပတၢ်စူၢ်တၢ်နာ်ယွၤန့ၣ် လီၤဂာ်ဒ်နီၢ်သက့အသိးန့ၣ်လီၤ. တဘျီန့ၣ် ဖဲကဘီဖိတဘ့ၣ်န့ၣ်လဲၤတၢ်လၢပီၣ်လဲၣ်အပူၤန့ၣ်လီၤ. လၢတၢ်ဖျါမဲာ်အတီၢ်ပူၤန့ၣ် ကဘီတဘ့ၣ်အံၤဒိးန့ၢ်ဘၣ်ကလံၤမုၢ်, ဒီးဘူးတ့ၢ်မးလၢအကဘီဖိအံၤကလီၤဘျၢကွံာ်ဝဲဒၣ်န့ၣ်လီၤ. ဖဲန့ၣ်န့ၣ် ပှၤဒိကဘီဖိတဖၣ် ကိးပသူထီၣ် ဒီးစံးဝဲဒၣ်, ကဘီခိၣ်ဧၢ, မၤစၢၤပှၤတဘီ, အခဲအံၤန့ၣ် ပကလီၤဘျၢကွံာ်န့ၣ်လီၤ. ဖဲန့ၣ် ကဘီခိၣ်စံးဘၣ်အဝဲသ့ၣ်, ဟံးထီၣ်နနီၢ်သက့, ဒီးတ့ၢ်လီၤနနီၢ်သက့န့ၣ်တက့ၢ်. ဖဲန့ၣ်တဘျီဃီန့ၣ် ကဘီဖိသ့ၣ်တဖၣ် ဟံးထီၣ်နီၢ်သက့တ့ၢ်လီၤဝဲ နီၢ်သက့တဘျီဃီန့ၣ် အဝဲဒၣ်ကဘီ ပှၤလဲၤတၢ်ဖိသ့ၣ်တဖၣ် အိၣ်ဂၢၢ်က့ၤဝဲဒၣ်န့ၣ်လီၤ. အဃိန့ၣ် ပဝဲဒၣ် ပှၤခရံာ်ဖိသ့ၣ်တဖၣ် ပတၢ်အိၣ်မူန့ၣ် တဘျီဘျီ ပကဘၣ်လဲၤခီဖျိကလံၤမုၢ်တွၤ လၢအဆူၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ လၢအမ့ၢ်ဝဲဒၣ် တၢ်မၤကွၢ် ဒီးလၢ တၢ်လၢကမၤဂၢၢ်မၤကျၢၤက့ၤပတၢ်အိၣ်မူန့ၣ် မ့ၢ်ဝဲဒၣ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ်လီၤ. ပမ့ၢ်တအိၣ်ဒီးပတၢ်စူၢ်တၢ်နာ်ဘၣ်ဒီး ပကဘီအံၤန့ၣ် ကဒံဝံၤဒံဝီၤဝဲ အခိၣ်တလိာ်န့ၣ် ဟးဂီၤကွံာ်ဝဲဒၣ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ တၢ်န့ၢ်သါအဃံအလၤလၢပဖုပဖု ဟ့ၣ်န့ၢ်သါပှၤလၢ အမ့ၢ်ပတၢ်စူၢ်တၢ်နာ်အံၤဒ့, မ်ပကဟံးဃာ်ဂၢၢ်ကျၢၤသကိးအီၤန့ၣ်တက့ၢ်. လံာ်ခံတံၤမသ့းအခိၣ် 4 အဆၢဖိ 7 န့ၣ်စံးဝဲဒၣ်, တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ်ယဃ့ၢ်လံ, ယပၢၤဃာ်ယတၢ်နာ်န့ၣ်လံ. လံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်စီၤပီလူးအတၢ်ကတိၤ ဖဲလၢအသးသမူလၢခံကတၢၢ် ဖဲအအိၣ်ဝဲဒၣ်လၢဝ့ၢ်ရိမ့ၤအဃိာ်ပူၤ, ဒီးအိၣ်ခိးဝဲဒၣ်တၢ်ဆၢကတီၢ်လၢ ကဘၣ်တၢ်စံၣ်ညီၣ်သံအီၤအဂီၢ်န့ၣ်လီၤ. အဝဲမ့ၢ်တၢ်အခ့အပှၤတဂၤလၢ ဟ့ၣ်လီၤကွံာ်တၢ်ခဲလၢာ်ဃုာ်ဒီးအသးသမူလၢခရံာ်အဂီၢ်န့ၣ်လီၤ. တၢ်မၤလၢခရံာ်မၢလီၤအီၤတဖၣ် မၤဝဲအဂ့ၤကတၢၢ်န့ၣ်လီၤ. တဘျီဘျီန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်မၤအၢမၤနး, တၢ်စူးကွံာ်ညိကွံာ်, တၢ်သးဝံၣ်လီၤဒိ, တၢ်ဒိတၢ်တီၢ်, ဒီး လီၤဘၣ်ဃိာ်ပူၤခဲအံၤခဲအံၤဘၣ်ဆၣ်န့ၣ် အဝဲတအိၣ်ဒီး တၢ်လၢအတုၤဃာ်တၢ်ဘၣ်. မ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲ ထဲလဲၣ်ထဲလဲၣ်ဘၣ်ဆၣ်န့ၣ် အဝဲပၢၤဃာ်ဝဲအတၢ်စူၢ်တၢ်နာ် ဂၢၢ်ကျၢၤ ဟံးဃာ်ဝဲကျၢၤမုဆူတုၤလၢအကသးလၢခံကတၢၢ်န့ၣ်လီၤ. တၢ်နီၤဖးခံဘီတဘီ စံးဝဲဒၣ်, ဟံးဃာ်ပၢၤဃာ်က့ၤ ပတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ပလံာ်ပလဲၢ် ဒီးပတၢ်ဆဲးတၢ်လၤ, ဟံးဃာ်ပၢၤဃာ်က့ၤ ပတၢ်လုၢ်ဒိၣ်ပှ့ၤဒိၣ်လၢအမ့ၢ် ပလံာ်ပလဲၢ်ဒီးပတၢ်ဆဲးတၢ်လၤ. လံာ်လီၣ်ဖျါအခိၣ် 7 အဆၢဖိ 9 တုၤလၢ 10, တၢ်န့ၢ်သါတဖၣ်အလီၢ်ခံဒီး ယထံၣ်တၢ် ဒီးကွၢ်ကွၢ်, ပှၤဂီၢ်မုၢ်ဖးဒိၣ်လၢ ပှၤဂံၢ်ထီၣ်တသ့ဘၣ်နီတဂၤဘၣ်န့ၣ် ဟဲလၢကယဲၢ်ပှၤကလုာ်, ဒီးကယဲၢ်ပှၤအဒူၣ်, ဒီးကယဲၢ်ပှၤဂီၢ်မုၢ်, ဒီးကယဲၢ်ပှၤကတိၤတၢ်အကျိာ် အကလုာ်ကလုာ်အကျါသ့ၣ်တဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါဒီးသိဖိအမဲာ်ညါ, ကူသိထီၣ်အဆ့ဝး ဒီးအိၣ်ဒီးစူၢ်ပလိာ်အလၣ်လၢအစုပူၤ, ဒီးကိးပသူထီၣ်လၢအကလုၢ်သီၣ်ဖးဒိၣ်ဒီးစံးဝဲဒၣ်, မ်တၢ်အုၣ်က့ၤခီၣ်က့ၤ အိၣ်ဒီးပကစၢ်လၢအဆ့ၣ်နီၤလၢလီၢ်ပစိာ်အဖီခိၣ် ဒီးသိဖိန့ၣ်တက့ၢ်. ခီဖျိလၢ ပအိၣ်ဒီးပကျိာ် ပလံာ်ပလဲၢ် ဒီးပတၢ်ဆဲးတၢ်လၤအဃိန့ၣ် ပှၤသ့ၣ်ညါပှၤ ဒ်ပမ့ၢ်ပှၤတကလုာ်အသိးန့ၣ်လီၤ. ပလံာ်ပလဲၢ် ဒီးပတၢ်ကတိၤအံၤန့ၣ် မ့ၢ်ပှၤကလုာ်အတၢ်မူတၢ်ဂဲၤဒီး ဒီးလၢကျဲအဂၤတဘိန့ၣ် စံးဘၣ်ဝဲ, စံးဘၣ်ပဝဲသ့လၢ ပမ့ၢ် ပပှၤကလုာ်အသွံၣ်ကျိၤန့ၣ်လီၤ. ပကျိာ် ဒီးပတၢ်စံးတၢ်ကတိၤ မ့ၢ်တဟးထီၣ်လၢပထးခိၣ်ဘၣ်, ဒီးပှၤကသ့ၣ်ညါ ပှၤလၢပမ့ၢ်ပှၤကညီဖိန့ၣ်ဘၣ်ကသ့ဧါ. အဃိန့ၣ် ကျိာ်အခီၣ်ထံးခီၣ်ဘိမ့ၢ်တၢ်လၢအဟဲလၢယွၤန့ၣ်လီၤ. ကျိာ်အခီၣ်ထံးခီၣ်ဘိန့ၣ် မ့ၢ်တၢ်လၢအဟဲလၢယွၤန့ၣ်လီၤ. တဘျီပှၤကညီသးပှၢ်တဂၤစံးဝဲဒၣ်, ပှၤလၢအကဲပှၤကညီဖိ ဒီးကတိၤက့ၤကညီကျိာ်မ့ၢ်တသ့န့ၣ် ပှၤအဝဲအံၤမ့ၢ်ဒၣ်ပှၤလၢအထီဒါက့ၤကစၢ်ယွၤအတၢ်ဘၣ်သးန့ၣ်လီၤ. ပှၤသူၣ်ပှၤသးကိးဒံနီၢ်ဒဲးနီၤ, ပကိးလီၤတံၢ်တၢ်လၢပှၤကညီဖိန့ၣ် ပမ့ၢ်တနၢ်ပၢၢ်က့ၤပကျိာ် ပမ့ၢ်ကတိၤမ့ၢ်တဘၣ်န့ၣ် ပမ့ၢ်ပှၤတဖၣ်လၢထီဒါက့ၤကစၢ်ယွၤအတၢ်ဘၣ်သးသ့ၣ်တဖၣ်န့ၣ်လီၤ. ဒ်လံာ်တၢမိၤၡ့ 11ပာ်ဖျါထီၣ်ဝဲအသိး, တၢ်ကတိၤကျိာ် အခီၣ်ထံးခီၣ်ဘိန့ၣ် ဟဲလၢ တၢဘၤဘ့လးန့ၣ်လီၤ. အါန့ၢ်ဒ် ပနီၢ်ကစၢ်အတၢ်ကတိၤန့ၣ် ပဆၢထံၣ်ဘၣ်ပပှၤကလုာ်တဖၣ် ကလဲၤထီၣ်လဲၤထီ ဒီးသ့စံးသ့ကတိၤက့ၤ တၢ်ကတိၤ သၢကလုာ် လၢအမ့ၢ်ဝဲမိၢ်တၢ်ကတိၤ ဒီးထံကီၢ်တၢ်ကတိၤ ဒီး ဟီၣ်ခိၣ်ဒီဖျၢၣ်အတၢ်ကတိၤသ့ၣ်တဖၣ်န့ၣ်လီၤ. ပှၤကိးဂၤဒဲးမ့ၢ်သ့ကျိာ်သၢကျိာ်အံၤဒီး ကဂ့ၤဒၣ်တၢ်တက့ၢ်န့ၣ်လီၤ. ညီနုၢ်န့ၣ် တၢ်မၤအသးလၢပဖိပလံၤသ့ၣ်တဖၣ် လဲၤကတိၤသ့ဒၣ်လၢထံကီၢ်အတၢ်ကတိၤဒီးဟီၣ်ခိၣ်ဒီဖျၢၣ်အတၢ်ကတိၤတဖၣ် တုၤဒၣ်လဲာ်န့ၣ် သးပ့ၤနီၣ်ကွံာ်ဝဲဒၣ် မိၢ်အတၢ်ကတိၤလၢအမ့ၢ်ဒၣ်ကညီကျိာ်န့ၣ်လီၤ. ပမ့ၢ်ဆိကမိၣ်က့ၤထံထံန့ၣ် မ့ၢ်တၢ်လၢအလီၤသးဘၣ်ဒိဒိၣ်မးန့ၣ်လီၤ. ဒ်ပမ့ၢ်ပှၤကညီအသိးန့ၣ် ပကြၢးသ့စံးသ့ကတိၤက့ၤကညီကျိာ်ဘျဲဘျဲဘျီဘျီန့ၣ်လီၤ. ဒ်န့ၣ်အသိးန့ၣ် ပအိၣ်ဒီးပတၢ်ဆဲးတၢ်လၤ လၢအဃံအလၤတဖၣ် ဒ်အမ့ၢ်ပကူပသိး, ပလုၢ်ပထါ, ပလံာ်နံၣ်လံာ်လါ, ပနီၣ်တယၢ်, ဒီးတၢ်ဒ့တၢ်အူတၢ်ဂဲၤကလံၣ်, ဒီးအဂုၤအဂၤတဖၣ်အိၣ်ဒံးဝဲဒၣ်အါမးန့ၣ်လီၤ. တၢ်ပၢၤက့ၤပတၢ်ဆဲးတၢ်လၤန့ၣ် အိၣ်ဒၣ်လၢပပှၤကညီဖိတဖၣ်အစုပူၤန့ၣ်လီၤ. ဒီးပအိၣ်မူအိၣ်ဒၣ်လၢတၢ်ဂ့ၢ်တမံၤအံၤအဖီခိၣ်န့ၣ် လၢဟီၣ်ခိၣ်တၢ်လိၣ်ထီၣ်သးအသနူန့ၣ် မၤအသးဒိၣ်ဒိၣ်မုၢ်မုၢ် လၢဆၢကတီၢ်ခဲအံၤလၢ ပကကျဲးစၢးကဲထီၣ်ခရံာ်ဖိ ပှၤပၢၤက့ၤတၢ်စုလီၢ်ခီၣ်ခိၣ်အဂ့ၤကတၢၢ်န့ၣ် တမ့ၢ်တၢ်လၢအဘီၣ်အညီလၢပဂီၢ်ဘၣ်. တညီဘၣ်အဃိ ပကဘၣ်အိၣ်ဃိကလာ်န့ၣ် တမ့ၢ်ကျဲလၢအဘၣ်စ့ၢ်ကီးဘၣ်. အဲကလံးဖိအတၢ်ကတိၤတဘီလၢအစံးဝဲဒၣ် တၢ်ကွဲဖိလၢ ဘၣ်တၢ်ကွဲဃာ်လၢစၢၤဘိ ဖိလၢကဒုကယီၢ်အံၤန့ၣ် ဂ့ၤန့ၢ်သးလၢအတိၢ်န့ၢ် ဂ့ၤမးန့ၣ်လီၤ. စိၤလၢအပူၤကွံာ် တချုးဘၣ်တၢ်ကွဲးတဖၣ်အိၣ်ထီၣ်ဒံးအခါ, မိၢ်ပၢ်ဖံဖုတဖၣ်တဲယုာ်ဝဲ အဖိအလံၤ လၢအတၢ်လီၤစၢၤလီၤသွဲၣ်အဂ့ၢ်အကျိၤ လၢတိၢ်န့ၢ်ဝဲ လၢအသးပူၤန့ၣ်လီၤ. ဒီးဘၣ်တဲယုာ်အဖိအလံၤတဖၣ်ခီဖျိလၢ လုၢ်လၢထါန့ၣ်လီၤ. ဘၣ်ဆၣ်လၢပစိၤဆၢကတီၢ်ခဲအံၤ ပအိၣ်ဒီးပလံာ်ပလဲၢ် လၢပကမၤစၢၤက့ၤပပှၤ ဒ်သိးဒီးပကသ့သိၣ်လိက့ၤပဖိပလံၤတဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိ ပမိၢ်ပပၢ်ဖံဖုလၢပျၢၤတဖၣ်န့ၣ် ဟံးန့ၢ်သါပှၤ ပတၢ်ဆဲးတၢ်လၤတမံၤအံၤ မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢပဂီၢ် လၢပကကွၢ်လိ ဒီးဆိကမိၣ်လၢအဂ့ၤ ဒီးကျဲးစၢးမၤသကိးအဂ့ၤကတၢၢ်န့ၣ်တက့ၢ်. ပကကျဲးစၢးမၤသကိးအဂ့ၤကတၢၢ်န့ၣ်တက့ၢ်. ဒီးပထံၣ်ဘၣ်လၢ ပမိၢ်ပပၢ်သ့ၣ်တဖၣ်လၢပျၢၤန့ၣ် အစိၤဆၢကတီၢ်န့ၣ် အဝဲဒၣ် အတၢ်ကွၢ်ဆၢၣ်မဲာ် အတၢ်ကွၢ်ဆၢၣ်မဲာ်တၢ်တာ်တဖၣ် အိၣ်ဝဲအသိးန့ၣ် အဝဲသ့ၣ်တဖၣ်မၤတ့ၢ်လံအဂ့ၤကတၢၢ်အသိးန့ၣ် လၢပစိၤပဆၢကတီၢ်စ့ၢ်ကီးန့ၣ် ပကဘၣ်မၤပဝဲအဂ့ၤကတၢၢ်စ့ၢ်ကီးန့ၣ်လီၤ. စိၤဆၢသီတဖၣ် ကွၢ်ထီၣ်ဆူပအိၣ် လၢပကပာ်တ့ၢ် တၢ်တမံၤမံၤလၢအမ့ၢ် အဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိ ဒ်တၢ်ဂ့ၢ်မိၢ်ပှၢ်လၢအစံးဝဲ ဟံးဃာ်တၢ်လၢအအိၣ်ဒီးနၤအသိးန့ၣ် ပကဟံးဃာ်ပၢၤဃာ်က့ၤတၢ်လၢအအိၣ်ဒီးပှၤ လၢအမ့ၢ်ဝဲပတၢ်စူၢ်တၢ်နာ် ပလံာ်ပလဲၢ် ဒီးပတၢ်ဆဲးတၢ်လၤတဖၣ်န့ၣ်လီၤ. ဒီးနီၢ်လီၤဟ့ၣ်က့ၤဆူပဖိပလံၤ ဒီးလၢခံ ဒီးပှၤလၢဟဲလၢခံတစိၤ ဟဲလၢခံတဖၣ်အဂီၢ်န့ၣ်လီၤ. လံာ်ယၤကိာ် အခိၣ် 1 အဆၢဖိ 12 စံးဝဲဒၣ်, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. အဝဲန့ၣ်လံာ်ယၤကိာ် စံးဘၣ်ပှၤလၢ ပမ့ၢ်ပှၤလၢအဒိးဘၣ်တၢ်လ့ပစီန့ၣ် ပဘၣ်ဆိၣ်ဂ့ၤလီၤ. အဃိန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပကဘၣ်လဲၤခီဖျိတၢ် ပဝဲဒၣ်အကလုာ်ကလုာ် ဘၣ်တၢ်မၤကွၢ်ပှၤ ပဝဲဒၣ်အကလုာ်ကလုာ် နာ်က့ၤဒီး မုၢ်တနံၤန့ၣ် လၢကစၢ်စံးပာ်ဝဲလၢပှၤလၢအအဲၣ်အီၤတဖၣ်အဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပပှၤကလုာ်ပှၤကညီ ဒီးခရံာ်တၢ်အိၣ်ဖှိၣ်လၢအိၣ်ရၤလီၤအသးလၢ ဟီၣ်ခိၣ်ဒီတဖျၢၣ်ညါအံၤအလိၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.